လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနၤညါအံၤ ယဟံးန့ၢ်တၢ်ကွဲးတခါ လၢယပုၢ်သရၣ်ဝါခုၣ်အအိၣ် အကွဲးလီၤဝဲဒၣ်တၢ်တခါအံၤန့ၣ်ဒီး ဘၣ်ဃးဒီးသုးက့နွံတၢ်ဟူးတၢ်ဂဲၤတစဲး အနီၢ်ကီၢ်န့ၣ်ဒုး တၢ်ဂ့ၢ်တၢ်ကျိၤတခါ ယနၢ်ဟူဒီး ယနၢ်ဟူတံၤသကိးသရၣ်တဂၤတဲယၤ ဘၣ်ဆၣ်နာ်က့န့ၣ်ဒီး တသ့ၣ်ညါတၢ်လီၤတံၢ်လီၤဆဲးဘၣ် အဃိန့ၣ်ဒီး ကတဲဂုာ်တမူတကိးဒီး တဲဂုာ်တဘူၣ်ဘၣ် သးအုးလၢမ့ၢ်တဲတမ့ၢ်ဘၣ်တဘၣ် ကကန့ၣ်န့ၣ် အဃိသတးဒီးန့ၣ်ဒီး ဘၣ်တီၢ်ပူၤလီၤ. ယထံၣ်ဝဲဒၣ်လၢ သရၣ်ဝါခုၣ်ကွဲးတၢ်တခါအံၤန့ၣ်ဒီး ယဆိကမိၣ်သးလၢပကဟ့ၣ်ခီဟ့ၣ်နီၤလီၤ လီၤညီသး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တၢ်ကွဲးတခါအံၤန့ၣ်ဒီး အဝဲကွဲးဝဲဒၣ်အခိၣ်တီ တဲဝဲဒၣ်တၢ်ကြဲဝ့ၢ်အဃၢၤ သုးမီၤစိရိၤဒီး KNLA သုးဖိတဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ် ဒီးလီၢ်ကဝီၤဖိအါအါဂီၢ်ဂီၢ် ဘၣ်ဃ့ၢ်အိၣ်ကမှံဝဲဒၣ်ဆူတၢ်လီၢ်အဂၤန့ၣ်လီၤ. တၢ်ကြဲဝ့ၢ်အဃၢၤ ပမ့ၢ်ယၢၤထီၣ်တၢ်ကြၢးန့ၣ် ဒ်ယဆိကမိၣ်သးလၢ ပသ့ၣ်ညါလီၤ လီၢ်ကဝီၤဝဲန့ၣ် မ့ၢ်ဝဲဒၣ်သုးက့နွံအလီၢ်ကဝီၤ ဖဲန့ၣ်န့ၣ် တဲဝဲဒၣ်ပယီၤဒီး KNLA သ့ၣ်တဖၣ် ခးလီၤဝဲဒၣ်အသး အဃိသတးဒီးန့ၣ်ဒီး ပှၤသဝီဖိသ့ၣ်တဖၣ်ဘၣ်စံၣ်ဝဲဒၣ် လၢတၢ်လီၢ်လၢအပူၤဖျဲးဒီးတၢ်ဘၣ်ယိၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ ပူၤကွံာ် 6 နၣ်ရံၣ်လံ. ခါခါအံၤဃီလၢယိၤကီၢ်န့ၣ်ဒီး မုၢ်နၤခီ 11 နၣ်ရံၣ်ဘျဲၣ်တစဲးဖိလံ. မ့ၢ်ကယလဲၤဟးဂီၤယအဝဲဖိခွါခံဂၤ အနီၢ်ဆံးတဂၤမၤက့ၣ်ထီၣ်အသးဘျီဒီး ယမ့ၢ်ဒိးဂီၤကၢ်န့ၣ် အဝဲတဟီၣ်လၢၤဘၣ်. အဃိသတးဒီး ယဟဲက့ၤစဲခံတစဲး တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါ KNU ကညီဒီကလုာ်စၢဖှိၣ်ကရၢ သုးက့နွံဟီၣ်ကဝီၤဖၣ်အၣ်ကီၢ်ရ့ၣ် တၢ်ကြဲဝ့ၢ်အဃၢၤဖဲတနံၤအံၤ ဂီၤခီအနၣ်ရံၣ် 10 အဆၢကတီၢ် လီၢ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်ဝဲဒၣ်အဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. လီၢ်ကဝီၤဖိတဖၣ်တဲဝဲဒၣ် ဂီၤခီအနၣ်ရံၣ် 10 လၢသုးက့နွံဟီၣ်ကဝီၤန့ၣ် တၢ်ဒုးကဲထီၣ်ဝဲဒၣ် လၢပယီၤဒီးပှၤကညီအဘၢၣ်စၢၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တၢ်ကြဲဝ့ၢ်ကလံၤစိးတကပၤ သုးမီၤစိရိၤသုးဖိ ဟဲထီၣ်ဝဲဒၣ်အဃိ KNU စုတီၤဖီလာ် သုးဖိတကပၤ ခးအီၤအဂ့ၢ် စံးဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး သုးက့နွံန့ၣ်ဒုးပထံၣ်ဘၣ် လၢအပူၤကွံာ်ဒုးတၢ်ဒုးကဲထီၣ်တတီၤန့ၣ် တပျ့ၤပယီၤသုးကလၢၤဖျိးတစှၤဖျၢၣ်က့ဘၣ်. ဒီးစးထီၣ်ဖဲန့ၣ်ဝံၤန့ၣ်ဒီး တၢ်ဘှ့ၣ်တၢ်ဘှီၣ်ဖးယံၤညါ တခီညါအံၤမၤသးတၢ်သီၣ်ထီၣ်တၢ်သဲထီၣ်ကဒီးလံ. အဃိသတးဒီးန့ၣ်ဒီး တဲဝဲဒၣ်လၢ ပယီၤသုးသ့ၣ်တဖၣ်ဟဲထီၣ်န့ၣ်ဒီး KNU စုတီၤဖီလာ်သုးဖိသ့ၣ်တဖၣ်ခး ပယီၤသုးန့ၣ်လီၤ. အဃိသတးဒီးန့ၣ်ဒုး ပာ်ဆံးသုးက့နွံတဂ့ၤ, နီၢ်ကီၢ်န့ၣ်သုးက့ကိးဘ့ၣ်ဒဲးလီၤ တဘၣ်ပာ်ဆံးဘၣ်. ပယီၤမ့ၢ်ဟဲထီၣ်န့ၣ်ဘၣ်လီၤ, မ့ၢ်တလၢ မ့ၢ်တၢ်ကလုၢ်မ့ၢ်လီၤန့ၣ် ပှၤယါတပျၢ်ဃီလီၤ. အအံၤခါလၢပှၤခးလီၤ. ကွဲးဝဲဒၣ်ဆူမဲာ်ညါ သုးမီၤစိရိၤတဖၣ်အံၤ ကဟဲထီၣ်ဝဲဒၣ်ဆူကစၢၢ်ခီၣ်ထံးတကပၤအဃိ ဘၣ်တၢ်ခးအီၤ ဒီးသုးမီၤစိရိၤတကပၤ က့ၤခးဆၢဝဲဒၣ်အကျိဖးဒိၣ်တဘျီခံဘျီအဂ့ၢ် တၢ်ကြဲကီၢ်ဆၣ်ခိၣ် စီၤဆၣ်ပလဲဒံၣ်ဝါ ဆၣ်ပလဲဒိၣ်ဝါဃီ ကွဲးလီၤဝဲဒၣ်ဒံၣ်ဝါမ့ၢ်နီၤ, ဒံၣ်ဝါဒီးဒံၣ်ဝါ မ့ၢ်ကမၣ် မ့ၢ်ကမၣ်ဒုး အဝဲယတပာ်ဘၣ်ဝဲန့ၣ် စီၤဆၣ်ပလဲဒံၣ်ဝါစံးဝဲဒၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် ကီၢ်ဆၣ်ခိၣ် လၢတၢ်ကြဲတကပၤန့ၣ်လီၤ. ယတဖးညီမံၤတဖျၢၣ်ခံဘျီတဘျီလၢၤဘၣ်. ဝံၤဘျီန့ၣ်ဒီး ကွဲးဝဲဒၣ်တၢ်ခးဝဲဒၣ် သုးမီၤစိရိၤဒ်အံၤအဃိ လီၢ်ကဝီၤကမျၢၢ်အါအါဂီၢ်ဂီၢ် သုးကွံာ်အလီၢ်ဆူဖၣ်အၣ်ဝ့ၢ် ဒီးသဝီအဂၤတဖၣ်, ဒီးတၢ်ဘၣ်ယိၣ်အိၣ်ဝဲဒၣ်လၢတၢ်ဒုးဖးဒိၣ်ကကဲထီၣ်ဝဲဒၣ်အဂ့ၢ် သ့ၣ်ညါဘၣ်န့ၣ်လီၤ. ယကနၣ်တသ့ဘၣ်နၤ အနီၢ်ကီၢ်န့ၣ်ဒုး နီၣ်ဂံၢ်နွံအဟီၣ်ကဝီၤန့ၣ် ပမ့ၢ်တဲလၢတၢ်မုာ်တၢ်ခုၣ်ဒုး ပတဲဘူးကသ့ဃီနၤ, လၢအပူၤကွံာ်လၢညါန့ၣ် ပထံၣ်ဘၣ်လၢ ဖဲသုးက့အဂုၤအဂၤသ့ၣ်တဖၣ်န့ၣ်ဒီး တၢ်သီၣ်တၢ်သဲအဆၢကတီၢ်ခါန့ၣ် နီၣ်ဂံၢ်နွံန့ၣ် တၢ်တသီၣ်တၢ်တသဲဘၣ်. တုၤမ့ၢ်လၢသီၣ်ထီၣ်ဘျီန့ၣ်ဒီး ပြးလီၤဒ်သိးဒီးသုသ့ၣ်ညါန့ၣ် ကယဲၢ်မ့ၢ်ထံကျိနံၤန့ၣ် ယနီၣ်ဘၣ်က့ၤတလၢာ်လၢၤဘၣ်. သုးကလၢၤသ့ၣ်တဖျၢၣ်န့ၣ် ပှၤပုၢ်ဒ်န့ၣ် ဘျ့ နီၣ်ဘၣ်ယၤအယံၤကတၢၢ်န့ၣ် ဘၣ်ယၤအိၣ်ဝဲပူလူတူတဖျၢၣ်လီၤ လၢပှၤခးဝဲဒၣ်သူတၢ်ဆၢကတီၢ်ဖးယံၤဖးထီန့ၣ် မ့မ့ၢ်လၢအဂၤန့ၣ်ဒုး နကိးထီၣ်ဃိဒီးထွဲ နကိးထီၣ်ဃိဒီးထွဲလဲၣ်. အဃိသတးဒီးန့ၣ်ဒီး ပှၤဒ်ပှၤဘၣ်ယိၣ်ဝဲဒၣ်မ့ၢ်နီၤ လၢတၢ်ဒုးဖးဒိၣ်ကကဲထီၣ် တဲဝဲဒၣ်ကန့ၣ်န့ၣ်, ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ သုးမီၤစိရိၤကျိဖးဒိၣ်သၣ်လီၤတဲာ်ပိၢ်ဖးဝဲဒၣ်အဃိ လီၢ်ကဝီၤကမျၢၢ်ဟံၣ် တၢ်ဘၣ်ဒိဘၣ်ထံး ဟးဂူာ်ဟးဂီၤအိၣ်အသိး ကမျၢၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ပယီၤ ကခးလီၤနါစံၣ်နါကိၤတၢ်လၢပှၤဒူပူၤပှၤသဝီပူၤဒီးလံအသုးတၢ်အံၤ, တၢ်ဟးဂီၤဂီၤလၢဒၢးလၢလီၢ်အိၣ် တဲဝဲဒၣ် လီၢ်ကဝီၤဖိသ့ၣ်တဖၣ် တၢ်ဘၣ်ဒိဘၣ်ထံးအိၣ်စ့ၢ်ကီး တဲဝဲ, ဝံၤဘျီန့ၣ် ကွဲးဝဲဒၣ်ကျိဖးဒိၣ်သၣ်လီၤတဲာ်ပိၢ်ဖးဝဲ ဒီးကမျၢၢ်ဘၣ်ဒိဝဲဒၣ်ခံဂၤန့ၣ်လီၤ. လီၢ်ကဝီၤဖဲအံၤ ခီဖျိလၢပှၤဖီၣ်စုကဝဲၤကရၢတဖၣ်အါဝဲ, ဒီးခဲအံၤ ဘၣ်တၢ်ကးတံာ်ကွံာ်ဝဲကျဲတဖၣ်လံအဂ့ၢ် တၢ်ကြဲးလီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. မ့ၢ်လၢတၢ်ကိးပူၤတကုာ်ဒုး ဘၣ်တဘၣ်ယဆိကမိၣ်ဒၣ်အဖုကအါစ့ၢ်ကီးလၢန့ၣ်န့ၣ်, လၢယသ့ၣ်ညါန့ၣ်ဒုးဘၣ်ဒီး ကပာ်ကီၢ်မျိုးလီၤ, ကပာ်ကီၢ်မျိုးလီၤ, DKBA ဒီးကအိၣ်, ယဆိကမိၣ် PC ဒီးကအိၣ်, BGF ဒီးကအိၣ်, KNU ဒီးကအိၣ်က့လီၤ ယဆိကမိၣ်. အဃိသတးဒီးန့ၣ်ဒီးဖုအါ တဲဝဲဒၣ်ကန့ၣ် ဝံၤဘျီကွဲးဝဲဒၣ်အပူၤကွံာ် လါ January ထီၣ်အဆၢကတီၢ် သုးမီၤစိရိၤတဖၣ် ခီဖျိလၢ တၢ်ဃုထၢအဃိ ဟဲနုာ်လီၤဝဲဒၣ်ဆူလူပျဲၢ် ဒီးတၢ်ကြဲးကီၢ်ဆၣ်အပူၤ လၢသုးဂံၢ်ဘါအါအါဂီၢ်ဂီၢ် ဒီးတုၤလၢဆၢကတီၢ်ခဲအံၤ တဟးထီၣ်ဒံးဝဲဘၣ်, ဒီးခံခီခံကပၤအိၣ်ကွၢ်လိာ်အသး, ဒီးတၢ်ခးလိာ်သးကဲထီၣ်ဝဲဒၣ်ဒ်အံၤန့ၣ်လီၤ. တၢ်ကွဲးန့ၣ် အဝဲကွဲးဝဲဒၣ်တုၤဖဲန့ၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ယဆိကမိၣ်သးပယီၤန့ၣ် ကဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢ တၢ်ဃုထၢလၢအပူၤကွံာ်မး, ဖဲန့ၣ်အခါန့ၣ်ဒီး အဝဲကတဲဝဲဒၣ်လၢကဟဲဟံးတၢ်ဘံၣ်တၢ်ဘၢအသိးဆိကမိၣ်, ဟဲဟံးတၢ်ဘံၣ်တၢ်ဘၢဘျီန့ၣ်ဒီး ဆှၢထီၣ်ဝဲဒၣ်ဒီးအသုးသ့ၣ်တဖၣ် ကတၢၢ်ကတၢၢ်ဒီး တဲဝဲတက့ၤလီၤလၢၤ, တက့ၤလီၤလၢၤဘၣ်ဘျီဒီး မၤဘၣ် ဘၣ်ကွၢ်ကၠိလီၤဝဲဒၣ်သးကန့ၣ်န့ၣ် အဃိသတးဒီး ယဆိကမိၣ်ဒၣ် အတၢ်န့ၣ် နၤကီကွၢ်ယၤကီကွၢ်ဒီး ဖ့ၣ်ဆၢဖ့ၣ်ဆၢဒိၣ်ထီၣ်ဂ့ၤဒီး ကသီၣ်တဲာ်ဒီး ကပူၤဖျဲးလိာ် ကျိပူၤလိာ်ကန့ၣ်လီၤ ယဆိကမိၣ်မးနီၤ. တမံၤဂ့ၤတလါဂ့ၤဒီး ယဆိကမိၣ်သးမ့ၢ်ကဒီးဝဲဒၣ်အလီၢ်ကဝီၤတတီၤလၢပကဘၣ် ပာ်သူၣ်ပာ်သးစ့ၢ်ကီး, မ့ၢ်တၢ်ကမၤသးဒ်လဲၣ်ဒုးပတဲတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်သုးက့နွံ ကစီၣ် တထီလၢကဲဆီဘၣ်တခါ လၢအဝဲသရၣ်ဝါခုၣ်ကွဲးလီၤဃာ်ဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးခဲအံၤလီၤ. တၢ်ဘျုး.